မဆါအံၤ ဇန်နဝါရီလါထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဒူသထူၣ်ကီၢ်ရ့ၣ်, ဒံၣ်စ့ဘၢၣ်လါထီၣ် 31 သီအနံၤ ယိၤကလၤအသဝီဒီး ထံဖးဒိၣ်ထးအသဝီအကဆိးတၢ်လီၢ်ကဝီၤတတီၤဒီး မုၢ်ထီၣ်ကီၢ်ရ့ၣ် နိၣ်ဖီထံအသဝီ တၢ်လီၢ်ကဝီၤ, တၢ်လီၢ်ကဝီၤခံတီၤန့ၣ် ပှၤမၤကညီနံၣ်ထီၣ်သီအမုၢ်ဝံၤဒီး ပှၤဂဲၤလိာ်ကွဲအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လွဲၢ်ကီၢ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 31 သီ ဟါခီ 4 နၣ်ရံၣ်အဆၢကတီၢ် ပှၤဃ့ၢ်မှံဟးဖျိးအိၣ်ကဒုတၢ်လီၢ်ကဝီၤလၢ စစ်စခန်း တၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံအီၤဒီး လီၢ်ကဝီၤဝဲဒီးအပိာ်မုၣ်တဂၤသံကွံာ်ဒီး အသး 8 နံၣ်ဖိတဂၤ ဘၣ်ဒိဘၣ်ထံးနးနးဒီးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဝဲဒီးဖိတဂၤအစုတူာ်အခီၣ်တူာ်ဒီး ကၠိဖိမုၣ်တဂၤန့ၣ် ဘၣ်ဒိအခိၣ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ပမီၢ်အဝ့ၢ်ဖီခိၣ် ဒံၣ်စ့ဘၢၣ်လါထီၣ် 31 သီအနံၤ သုးမီၤစိရိၤအသုးကဘီယူၤဟဲခးလီၤတၢ်ဆံတဝီဒီး ဝ့ၢ်ဖီခိၣ်ဝဲဒီးအဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်အါမးန့ၣ်လီၤ. ပမီၢ်အဝ့ၢ်ဖီခိၣ် ပှၤဘါသီခါသ့ၣ်တဖၣ်ပာ်ဝဲအလုၢ်အပှ့ၤဒိၣ်တၢ်လီၢ်ကဝီၤလၢ မဟာသိမ်တော်ကြီး ဃိာ်တၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဃိးပျဲၢ်ဒီး ဃိာ်တၢ်လီၢ်ကဝီၤကိးညါပူၤဘၣ်ဒိဟးဂီၤကွံာ်ခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ပိာ်နါကၠိကီၢ်ဆၣ် ယိၤတယိာ်အသဝီ ဒံၣ်စ့ဘၢၣ်လါထီၣ် 31 သီ မုၢ်ဃ့ၢ်လီၤ 1 နၣ်ရံၣ် 25 မံးနံးဒီးတုၤလၢ မုၢ်ဃ့ၢ်လီၤ 1 နၣ်ရံၣ် 31 မံးနံးဆၢကတီၢ် သုးမီၤစိရိၤအသုးကဘီယူၤတစိၤဟဲတ့ၢ်လီၤမ့ၣ်ပိၢ်ခံဝီဒီး ယိၤတယိာ်အသဝီဖိအသး 76 နံၣ် ဒီးသးလါ တၢ်ကိအသဝီအသး 25 နံၣ်, မၣ်အူဆၣ်နွဲၣ် ကိးနီၣ်အသဝီအသး 18 နံၣ်, ကိးမျိုးစော်ထွန်း သၢဂၤသံကွံာ်ဒီး သီခါဖးဒိၣ်တပၤဒီး လီၢ်ကဝီၤဝဲဒီးဖိခွံဂၤဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် ဆၣ်ကဆီတခီပၤ မောက်မဲကီၢ်ဆၣ် မန်းမဲအသဝီ ပအါအကလုာ်တၢ်ပူၤဖျဲးအသုးမုၢ် PNLA အပှၤသုးဖိအသုးလီၢ်ခၢၣ်သးတၢ်လီၢ်ကဝီၤန့ၣ် တၢ်ဒုးတအိၣ်ဘၣ် ဒံၣ်စ့ဘၢၣ်လါထီၣ် 31 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ပျဲၢ်အဃိ လီၢ်ကဝီၤဝဲကူစါယါဘျါတၢ် တၢ်ဆါဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ကၠိပ့ၤကါကီၢ်ဆၣ် အူယ့ၣ်ကၠံအသဝီ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 40 အိၣ်တၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 29 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် PDF ပှၤသုးဖိသ့ၣ်တဖၣ် လဲၤခးဝဲလၢ 60 မမ 40 မမ ကျိဖးဒိၣ်ကျိဖိသ့ၣ်တဖၣ်ဒီး တၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. အူယ့ၣ်ကၠံသဝီသီခါဖၠၣ်တီတၢ်လီၢ်ကဝီၤတခီပၤ သုးမီၤစိရိၤပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးဝံၤဒီး ဒံၣ်စ့ဘၢၣ်လါထီၣ်သီ 30 ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ် လဲၤအသီတဝီ လဲၤဒုးဝဲဒီးတၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံအါထီၣ်ဃုဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးခံဘျီအတီၢ်ပူၤ သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်ခဲလၢာ်ခဲဆ့ 11 ဂၤန့ၣ်လီၤ. တၢ်ဒုးတဘျီအံၤန့ၣ် သးဝံၣ်ဒံကီၢ်ရ့ၣ် သုးရ့ၣ် 3801 သုးကျိၤ 1 ယိၤမး GBK PDF အပှၤသုးဖိ, သုးရ့ၣ် 3802 သုးကျိၤ 1 တကိၣ် brother GBK PDF ပှၤသုးဖိဒီး ပကိယိၤမးလီၢ်ကဝီၤ BTZM GBK PDF သးဝံၣ်ဒံကီၢ်ရ့ၣ် ပကဖ ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဦး မြင်းမူအကျဲတခီပၤ သုးမီၤစိရိၤပှၤသုးဖိအိၣ်ဝဲလၢ နပခ တၢ်လီၢ်ကဝီၤထီၣ်ဒီးအထးသိလ့ၣ်ဒီးအသုးသိလ့ၣ်ခဲလၢာ်ခဲဆ့ဃုစိန့ၣ် ကဟံးန့ၢ်တၢ်ဘံၣ်ဘဲအဂီၢ် ချောင်းဦး ဝ့ၢ်ဖီခိၣ်ဟဲထီၣ်ဒီး သုးမီၤစိရိၤပှၤသုးဖိအဂၤ 30 န့ၣ် PDF ပှၤသုးဖိသ့ၣ်တဖၣ်အတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ် သုးရ့ၣ် 12 သုးကျိၤ 3 လၢစ့သုးကျိၤအပှၤသုးဖိ People Defense Force အပှၤသုးဖိ မိၢ်ယွၤကီၢ်ရ့ၣ် သုးရ့ၣ် 15 အပှၤသုးဖိဒီး နံၣ်အူ Brother ကီၢ်လၢအပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် တောင်တွင်းကြီးအဝ့ၢ် ဒံၣ်စ့ဘၢၣ်လါထီၣ်သီ 30 မုၢ်နၤခီ 8 နၣ်ရံၣ်ဆၢကတီၢ် အသီခါသီခါဖၠၣ်အတၢ်လီၢ်ကဝီၤအမဲာ်ညါ သုးမီၤစိရိၤအပှၤသုးဖိသ့ၣ်တဖၣ် ဂဲၤဃုာ်ဖဲဝဲ ပှ့ၤဘူတၢ်လီၢ်ကဝီၤအကပၤန့ၣ် PDF ပှၤသုးဖိသ့ၣ်တဖၣ်နၢ်ဟူတၢ်ကစီၣ်ဒီး ဖဲခၣ်ခၣ်ကၠီဝဲဆါသိတၢ်လီၢ်ကဝီၤ ဒီးနၣ်ထၣ်စၣ်ဝဲဆါသိတၢ်လီၢ်ကဝီၤအကစီၣ် အဝဲသ့ၣ်ဒိးတဃာ်ဝဲမ့ၣ်ပိၢ်ယူၤဝဲအဃိ သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်လွံၢ်ဂၤဒီးဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတဘျီအံၤ ပသနိ PDF တောင်တွင်းကြီးသုးရ့ၣ်အပှၤသုးဖိ ပ ပိနၤဝဒံ အရ့ဒိၣ်ပျီကၠါ ပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် ယီၤလီၢ်ကဝီၤ စီၤကီၢ်ဆၣ် ဒံၣ်စ့ဘၢၣ်လါထီၣ်အသီ 30 အနံၤ ကၠီထူအဝ့ၢ်ကျိဖးဒိၣ်တၢ်လီၢ်ကဝီၤအကပၤန့ၣ် လ့ဆီကီၢ်စဲၣ် မ့ၣ်တၢ်အဝ့ၢ် ခလရ 274 သုးရ့ၣ်ပှၤသုးဖိက့ၤထီၣ်ဒီးဃ့ၢ်သၢဂၤန့ၣ် ဘၣ်တၢ်ဖီၣ်န့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 31 သီ ဂီၤခီအဆၢကတီၢ် ပၣ်ကီၢ်ဆၣ် ယ့ဘၠးပလဲတၢ်လီၢ်တကီၢ်တခီပၤ ပလဲတဂၤန့ၣ် ဟဲစိာ်ဝဲဒၣ် J3 အကျိတခိၣ်, J3 အကျိချံ 82 ဖျၢၣ်ဒီး ဟဲဝဲနုာ်တၢ်ကပီၤလၢ ပၣ်ကီၢ်ဆၣ်ကဆီတခီပၤ 1RF ပကဘ ဘိးနဘၣ်အပှၤသုးဖိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.